ဆိၣ်ဂ့ၤဆိၣ်ဝါဘၣ်ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ဒီးတဘျီဃီ ခရံာ်အိၣ်ဖျဲၣ်ကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲ တၢ်အီၣ်ကၢၣ်အီပှဲၤ တၢ်ဃူတၢ်ဖိးန့ၣ် မ့ၢ်ယတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကတဲလီၤတခီန့ၣ်မ့ၢ် ဘၣ်ထွဲ ကီၢ်ရ့ၣ်ဘျံးဒဝဲၢ်သုးက့လွံၢ် အဆိကတၢၢ် ပကလဲၤလၢ လုၢ်ဒိၣ် ကစၢၢ်ဒိၣ်ကီၢ်ဆၣ်နီၤ. ပကတဲဒ်လဲၣ်ဒီး လၢအပူၤကွံာ် ယတဲလီၤထီဘိလီၤ. ဘၣ်ဃးလၢတၢ်ဆှၢဒီးသုးဆူ သုးက့ဃုန့ၣ်လီၤ. သုးက့လွံၢ်ဆှၢဒီးဝဲဒၣ် သုးဆူသုးက့ဃု နကဲဒီးတနီၤန့ၣ် ဟးက့ၤလီၤက့ၤဘၣ်လံ, တနီၤန့ၣ်အိၣ်တီၢ်ဒံး. အဃိန့ၣ်လၢအအိၣ်တီၢ်သ့ၣ်တဖၣ်ဒီး သူၣ်ကိၢ်သးဂီၤဝဲဒၣ်လၢဟံၣ်ဖိဃီဖိအဂီၢ်လီၤ. ဘၣ်ယိၣ်ဝဲလၢ ခီဖျိလၢဟံၣ်ဃီတၢ်ကီတၢ်ခဲအဖီခိၣ်, ဒီး မၤကဟံးန့ၢ်ကွံာ်အဝၤလၢအသီ, ဒီးမ့ၢ် ပကတဲလဲၣ်န့ၣ် မ့ၢ်တူၢ်တၢ်နးတၢ်ဖှီၣ်အါတလၢဒုး ဝၤဒုး ပဟံးဒုးလၢ ကဘၣ်လုၢ်အီၣ်လုၢ်အီပှၤလီၤဒီး ဝၤမ့ၢ်တလုၢ်အီၣ်လုၢ်အီပှၤဘၣ်ဒုး အိၣ်ဒၣ်ဘၣ်ဃုာ်အသီလီၤ. အဃိန့ၣ်သုးကိၢ်သးဂီၤဝဲ, ဒီးယအဲၣ်ဒိးတဲယဲခီန့ၣ် သုးကိၢ်သုး ပှၤတဂၤဟဲမၤသုးလံ, ဒီးအဖိအမါဃီဒီး သုကဘၣ်အံးထွဲကွၢ်ထွဲ, ဒီးသုကဘၣ်ကဟုကယာ်ဒီး လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, သုကဘၣ်ကဟုကယာ်မး. အခဲအံၤဃီဒီး ဝၤတဂၤ သုးကိၢ်လၢသုးဒီး သုဆှၢဖျိးကွံာ်ဆူဒၣ် သုးက့အဂၤ, မါဃီအိၣ်တီၢ်လၢ လီၢ်ခံဃီဒီး ဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီး တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, အဖီခိၣ်နီၤ. အဃိန့ၣ်ဒီး ဘၣ်တဘၣ်မၤအသးကထူပၢၢ်လၢ ဟံးဝၤတဂၤဒီး တလုၢ်အီၣ်လုၢ်အီပှၤ တအံးထွဲကွၢ်ထွဲပှၤအဖီခိၣ်, မၤအသးဆီတလဲအသးဆူဒၣ် ကဟံးန့ၢ်က့ၤအဝၤအသီသ့နီၤ. အဃိန့ၣ် ဝၤဃီဒီးအိၣ်လၢ တၢ်ဖံးတၢ်မၤပူၤ, ဝၤဃီအိၣ်လၢ ပကတဲလၢ မၤတၢ်လၢအပှၤကလုာ်အဂီၢ်အဖီခိၣ်, အိၣ်ဒီးတၢ်ကိၢ်တၢ်ဂီၤစ့ၢ်ကီးလီၤနီၤ. အဃိန့ၣ် ပကတဲလၢနသုးက့လွံၢ်ဆှၢထီၣ်ဝဲဒၣ်သုး လၢအပူၤကွံာ်, အဝဲသ့ၣ်ထုးဆူၣ်ထုးစၢၤဝဲသုး, ဖီၣ်ဆူၣ်ဖီၣ်စၢၤဝဲသုး, ဒီးဟ့ၣ်ဒုးထီၣ်ဝဲတၢ်မၤလိဝံၤအလီၢ်ခံ, သုဝဲသ့ၣ်ဆှၢထီၣ်ဝဲဒၣ်ဆူဒၣ် သုးက့ဃု, ဒီးတနီၤန့ၣ် လဲၤအိၣ်က့ၤဝဲလံ, တနီၤန့ၣ် ဟးက့ၤဘၣ်လံ ဒီးအိၣ်တီၢ်ဒံးတနီၤဒံး, တဟးက့ၤဘၣ်အဖီခိၣ်, ဒီးအဝဲသ့ၣ်အတၢ်ဆဲးကျၢဆဲးကျိးဒီး မါစ့ၢ်ကီးတန့ၢ်ဘၣ်ကိးဂၤဒဲးဘၣ်. ဝၤမ့ၢ်ဆဲးကျၢမါဒီးမါခီဒီး လၢဟံၣ်ဃီထီၣ်လိာ်စးတအိၣ်, အဖိတအိၣ်, မါမ့ၢ်ဆဲးကျၢဝၤဃီဒီးဝၤဃီဒီးလၢသုးကျါအဖိတအိၣ်, အဃိန့ၣ်ကဲထီၣ်တၢ်ကီတၢ်ခဲဒ်န့ၣ်အဖီခိၣ်နီၤ. အဃိန့ၣ် ပကတဲယဲလဲၣ်န့ၣ် ပမ့ၢ်ဘၣ်လဲၤဆှၢဒီးသုးဆူသုးက့ဃုမ့ၢ်ဂ့ၤန့ၣ်, မ့မ့ၢ်ဃုလါဒီးဃုလါ, မ့မ့ၢ်တနံၣ်ဒီးတနံၣ်, လၢကဘၣ်လဲၤအိၣ်န့ၣ်က့ၤ, ဒီးကဘၣ်ဟးက့ၤကိးလီၤက့ၤ. အဃိန့ၣ်ဒီးခဲနံၣ်ဒီး သုလဲၤအိၣ်တနီၤ, သုပာ်တီၢ်တနီၤ, သုပာ်တီၢ်တနီၤ, အဃိန့ၣ် လၢအိၣ်တီၢ်တနီၤန့ၣ် အိၣ်ဒီးတၢ်သူၣ်ကိၢ်သးဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီလၢဟံၣ်ဖိဃီဖိအဂီၢ်, လၢဟံၣ်ဖိဃီဖိလၢလီၢ်ခံဃီဒီး ဖိမါအိၣ်တီၢ်လီၢ်ခံမ့ၢ်အီၣ်ဘၣ်ဒ်လဲၣ်အီၣ်ဘၣ်ဒ်လဲၣ်, နမ့ၢ်စးကွၢ်လၢမါဃီဒီး တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤနီတမံၤဘၣ်. အိၣ်ဒၣ်လၢတၢ်ဘၣ်ဂဲၤဆၢထၢၣ်လၢအဂံၢ်အဘါဒီးဘၣ်ဃုအီၣ်ဃုအီလီၤ. အဃိဒီးတဘျီတခီၣ်ဒီးမါန့ၣ် အသးကဆီတလဲလိာ်သ့, လၢကဃုထၢတဂ့ၤဝဲဒၣ် အသးသမူအတံၤသကိးလၢအသီန့ၣ်သ့နီၤ. အဃိန့ၣ် မၤဒ်န့ၣ်တဂ့ၤ. မ့ၢ်ဘၣ်လဲၤအိၣ်ဒီးလဲၤအိၣ်ခဲလၢာ်, မ့ၢ်ဘၣ်လဲၤအိၣ်ဒီးလဲၤအိၣ်တဂ့ၤ. အဃိန့ၣ် ခဲန့ၣ် သုလဲၤအိၣ်တနီၤ သုပာ်တီၢ်တနီၤယဲန့ၣ် တသ့ဘၣ်. အဃိန့ၣ်ဒီး ပကတဲယဲလဲၣ်န့ၣ် အဝဲမ့ၢ်ဝဲဒၣ်သုး လၢတၢ်သုးက့လွံၢ် မ်ဖီၣ်ဆူၣ်ဖီၣ်စၢၤဝဲဒၣ် ထုးဆူၣ်ထုးစၢၤဝဲဒၣ် သုးဒီးဟ့ၣ်ဒုးထီၣ်ဝဲတၢ်မၤလိဝံၤအလီၢ်ခံန့ၣ် ဆှၢထီၣ်ဝဲဆူဒၣ်သုးက့ဃုန့ၣ်လီၤ. အဃိန့ၣ် ပကတဲဒ်လဲၣ်န့ၣ် မၤဒ်န့ၣ်တဂ့ၤနီၤ. အဃိန့ၣ်ဒီး ပမ့ၢ်ဘၣ်လဲၤအိၣ်ဒီး ပလဲၤအိၣ်ခဲလၢာ်, ပမ့ၢ်ဘၣ်လဲၤအိၣ်ဒီးလဲၤအိၣ်တဂ့ၤ, ခဲန့ၣ်လဲၤအိၣ်တနီၤပာ်တီၢ်တနီၤန့ၣ်, လၢအအိၣ်တီၢ်တနီၤဟီဒီး အိၣ်ဒီးတၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘှီလံဖိဃီဖိအဂီၢ်စ့ၢ်ကီးလီၤနီၤ. အဃိန့ၣ် သုကိးသုးဒီး သုအဖိအမါ သုတလုၢ်အီၣ်လုၢ်အီ သုတအံးထွဲကွၢ်ထွဲ လၢတၢ်အီၣ်တၢ်အီမ့ၢ်ဂ့ၤ လၢတၢ်ဆူးတၢ်ဆါလၢကသံၣ်ဖိကသီဖိအပှ့ၤ, သုတအံးထွဲကွၢ်ထွဲဘၣ်ဒီး မါတဂၤအိၣ်တီၢ်လၢဟံၣ်ဒီး အိၣ်ဒီးဖိဆံး အိၣ်စ့ၢ်ကီးဒီး လံာ်ပြဲၣ်, အဃိန့ၣ် ဘၣ်ဆၢထၢၣ်လၢအခီၣ်ဒီးဝဲန့ၣ်, သုဆိကမိၣ်ကွၢ်ဃာ်, သုမါမ့ၢ်အိၣ်ဒ်န့ၣ်တကလုာ်န့ၣ်, သုမၤလၢသုပှၤကလုာ်အဂီၢ်ဒီး သုမါမ့ၢ်အိၣ်ဒ်န့ၣ်တကလုာ်န့ၣ် သုတူၢ်ကန့ၢ်ဧါ. သုးက့လွံၢ်အခိၣ်အနၢ်နီၤ. အဃိန့ၣ်မ့ၢ်ဒၣ်ယတၢ်ဒုးသ့ၣ်ညါလီၤက့ၤသု လၢဒၣ် သု သုးလၢသုထၢဆူၣ်သ့ၣ်တဖၣ်ဒီး သုဒုးထီၣ်ဘၣ်တၢ်မၤလိဒီး သုဆှၢဒီးယသုးက့ဃု ဟဲက့ၤလီၤက့ၤတနီၤအိၣ်တီၢ်တနီၤ. အဃိန့ၣ် လၢအိၣ်တီၢ်တနီၤ အိၣ်ဒီးတၢ်ကိၢ်တၢ်ဂီၤလၢဟံၣ်ဖိဃီဖိအဂီၢ်လီၤနီၤ. အဃိန့ၣ်ဒီး ပကလဲၤကဒီးဆူညါအသီတခါဒီး ဘၣ်ထွဲတၢ်ဂ့ၢ် ပကတဲလဲၣ်န့ၣ် ဘၣ်ထွဲနီၤ ဝ့ၢ်တၢ်အဲၣ်, ဘၣ်ထွဲလၢဝ့ၢ်တၢ်အဲၣ်, အဃိန့ၣ် သုးခိၣ်သူမဲ လဲၤဃ့ဒိးဝဲဒၣ်မ့ၣ်ပိၢ် ဖဲဒၣ်မီဖျီၣ်ခိၣ်, ဒီးမီဖျီၣ်ခိၣ်န့ၣ် ကအိၣ်ဒီးသဝီဖိဒီး နကလဲၤဃ့ဒိးဒီးမ့ၣ်ပိၢ်န့ၣ် သဝီဖိကအဲၣ်ဒ်လဲၣ်. မီဖျီၣ်ခိၣ်အိၣ်ဒီးသဝီဖိဒီး မီဖျီၣ်ခိၣ်သ့ၣ် မီဖးလဲၢ်သ့ၣ် သဝီဖိအိၣ်ဒီး မီဖျီၣ်ခိၣ်ဒီးဝ့ၢ်တၢ်အဲၣ်န့ၣ်ကဆံယံၤလဲၣ်. ကိးကၠိလီၤသးဃူလီၤ. မ့မ့ၢ်တဲလၢအလၢာ်န့ၣ် ဝ့ၢ်တၢ်အဲၣ်ဒီးမီဖျီၣ်ခိၣ်န့ၣ် သုလဲၤဃ့ဒိးမ့ၣ်ပိၢ်လၢဒုၣ်ဒါအိၣ်အလီၢ် သုတလဲၤဒိးဘၣ်. သုလဲၤဒိးလၢသဝီဖိအလီၢ်, အဝဲန့ၣ်သု ပကတဲယဲလၢန့ၣ် သုဒိးဒီးမ့ၣ်ပိၢ်တမ့ၢ်သုဒိးသုဒုၣ်သုဒါဘၣ်, သုဒိးသဝီဖိလီၤ. သုဒိးအီၤကမျၢၢ်လီၤနီၤ. လဲၤဒိးလၢဝ့ၢ်တၢ်အဲၣ်သဝီပူၤန့ၣ် အဒုၣ်ဒါဟးထီၣ်ဟးလီၤဖဲန့ၣ်လီၤ. လဲၤဒိးလၢဝ့ၢ်တၢ်အဲၣ်အဖီကရၢၢ်ကပၤန့ၣ် သုးခိၣ်သူမဲ သုးခိၣ်သူမဲလဲၤဃ့ဝဲတၢ်ခွဲးတၢ်ယာ်ဒီးကမျၢၢ် လၢကဒိးလီၤဝဲမ့ၣ်ပိၢ်ဖဲမီဖျီၣ်ခိၣ်န့ၣ်, ဘၣ်ဆၣ်ကမျၢၢ်ဝဲတအဲၣ်ဘၣ်, ဘၣ်ဆၣ်တအဲၣ်န့ၣ်ကဒိးလီၤဝဲလီၤ. ဖဲန့ၣ်ဒုၣ်ဒါတအိၣ်ဘၣ်, ဒုၣ်ဒါအိၣ်လၢဝ့ၢ်တၢ်အဲၣ်အသဝီပူၤန့ၣ်, အဖီအကရၢၢ်လၢဝ့ၢ်တၢ်အဲၣ်အသဝီပူၤန့ၣ် အဃိန့ၣ် နလဲၤဒိးလီၤမ့ၣ်ပိၢ်ဝဲန့ၣ် နလဲၤဒိးသဝီဖိလီၤ, နလဲၤဒိးအီၤကမျၢၢ်လီၤ. နကူၣ်သံကူၣ်ဟါမၢ်ကမျၢၢ်လီၤ. နကူၣ်ဟးဂူာ်ဟးဂီၤက့ၤကမျၢၢ်လီၤ. လၢဒုၣ်ဒါအိၣ်အလီၢ်နတလဲၤဒိးဘၣ်, လဲၤဒိးလၢဝ့ၢ်တၢ်အဲၣ်အဖီကရၢၢ်ပူၤန့ၣ်မး, သုလဲၤဒိးတဘူၣ်ဘၣ်. သုလဲၤဒိးလၢဝ့ၢ်တၢ်အဲၣ်အဖီကရၢၢ်ပူၤန့ၣ် ဒုၣ်ဒါအိၣ်ဖဲန့ၣ်လီၤ. မီဖျီၣ်ခိၣ်န့ၣ် ဒုၣ်ဒါတအိၣ်ဘၣ်. အဝဲန့ၣ် အဝဲဒၣ်ဃ့ဒိးဝဲဒၣ် မ့ၣ်ပိၢ်ဖဲဒၣ် မီဖျီၣ်ခိၣ်န့ၣ်နီၤ. မီဖျီၣ်ခိၣ်န့ၣ် အိၣ်ဒၣ်သဝီဖိအိၣ်လီၤ. ဒုၣ်ဒါတအိၣ်ဘၣ်. အဝဲသ့ၣ်အတဲတၢ်ဖံးတၢ်မၤဒ်သိးနီတဝဲသဝီဖိလီၤ. ဒ်သိးဒီးအဝဲသ့ၣ်ကမၤတံာ်မၤသကိးဒုၣ်ဒါဝဲန့ၣ်မး အတၢ်ဘံၣ်တၢ်ဘၢတန့ၢ်ဘၣ်. မီဖျီၣ်ခိၣ်ဒီး ဝ့ၢ်တၢ်အဲၣ်န့ၣ် ကါလီၤသးလီၤ, ကဲဘီလီၤသးလီၤ. မ်တမံၤဒီးမီဖျီၣ်ခိၣ်လၢဝ့ၢ်တၢ်အဲၣ်အသဝီအချၢ အဃိန့ၣ် အဝဲလဲၤဒိးလီၤမ့ၣ်ပိၢ်ဒီးသဝီဖိဟးဒီးတဘူၣ် ဟးထီၣ်ဟးလီၤတဘူၣ်လၢၤဘၣ်ဝဲန့ၣ်, အဝဲန့ၣ်သ့ၣ် သဝီဖိမ့ၢ်ဟးထီၣ်ဟးလီၤတဘူၣ်န့ၣ် အဝဲန့ၣ် ပကတဲလၢအဝဲသ့ၣ်မၤတံာ်မၤသကိးဒုၣ်ဒါဖဲဒၣ်ဝ့ၢ်တၢ်အဲၣ်န့ၣ် အတၢ်ဘံၣ်တၢ်ဘၢကအိၣ်ဒီးဝဲတကဲး သဝီဖိမ့ၢ်အိၣ်ဒီးဖဲဒၣ်မီဖျီၣ်ခိၣ်န့ၣ် အဝဲသ့ၣ်မၤတံာ်မၤသကိးဒုၣ်ဒါန့ၣ် အတၢ်ဘံၣ်တၢ်ဘၢတန့ၢ်ဘၣ်. ဒီးဒုၣ်ဒါအိၣ်ဖဲဒၣ်ဝ့ၢ်တၢ်အဲၣ်န့ၣ်မး အဝဲသ့ၣ်မၢလီၤဝဲဒၣ်ပယီၤ, ပယီၤအသဝီဖိ, လဲၤဆှၢန့ၢ်ဝဲတၢ်အီၣ်, လဲၤဆါအီၣ်တၢ်အီၣ်ဒီး ဒုၣ်ဒါဖဲဝ့ၢ်တၢ်အဲၣ်န့ၣ် သုဒၢးတၢ်ဒ်န့ၣ် လၢအဒၢးဒီးဒုးအီဒၢး, လၢအမၤတံာ်မၤသကိးဒုၣ်ဒါဒုးအမၤသကိးဒၣ်, သဝီဖိအတၢ်မုၢ်လၢ်ကွၢ်စိဝဲဒၣ်လၢဒၣ် ကမၤန့ၢ်က့ၤအတၢ်သဘျ့အဖီတၢၣ်တသ့နီတဘျီဘၣ်. မ့ၢ်ဘၣ်ကွၢ်လၢသုးရ့ၣ် 11 ဒီးဒၢး, ခး, သံ, ဘၣ်ဒိ ပဒၢးယါဒုၣ်ဒါဒီးဃူဃူဖိးဖိးမး, အခဲအံၤမၤသကိးတၢ်တနီၤဒီးဒုၣ်ဒါတနီၤမၤတံာ်မၤသကိးတၢ်ဘၣ်. အခဲအံၤန့ၣ် လဲၤဃ့ဒိးလီၤဝဲဒၣ်မ့ၣ်ပိၢ်ဖဲဒၣ်မီဖျီၣ်ခိၣ်ဝဲန့ၣ်နီၤ, မီဖျီၣ်ခိၣ်ဝဲန့ၣ် ဒီးဝ့ၢ်တၢ်အဲၣ်န့ၣ် ကါလီၤသးလီၤ. နလဲၤဒိးလၢမံၤပူၤဖဲမီဖျီခိၣ်န့ၣ်မးလီၤ. ဒုၣ်ဒါတအိၣ်ဖဲန့ၣ် ဒုၣ်ဒါအိၣ်လၢဝ့ၢ်တၢ်အဲၣ်သဝီပူၤဒီး အဝဲန့ၣ်အဝဲဒၣ် ကူၣ်သံသဝီဖိကူၣ်သံကမျၢၢ်လီၤနီၤ. ယဒိးတဲဒ်န့ၣ်လီၤ. ဝံသးစူၤမၤတဂ့ၤတဂ့ၤ. သုးခိၣ်သူမဲမး သုးခိၣ်သူမဲ, သုးခိၣ်သူမဲ ယသ့ၣ်ညါသုးက့ဃုအပှၤလီၤ. တမ့ၢ်သုးက့လွံၢ်အပှၤဘၣ်. ဟဲလီၤလၢသုးက့ဃုအီၤ, အဝဲလဲၤဃ့ဒိးဝဲမံၤပူၤဖဲမီဖျီခိၣ်လီၤ. နကဲသဝီဖိဒုးတဟ့ၣ်တၢ်ခွဲးတၢ်ယာ်ဘၣ်. မ့ၢ်တဟ့ၣ်ဘၣ်ဆၣ်န့ၣ် ကကဒိးဝဲလီၤ. နမ့ၢ်ဒိးလၢမံၤပူၤဒီးသဝီဖိဟးထီၣ်အလီၢ်ဘူးလီၤ. မ့ၢ်ဟးထီၣ်အလီၢ်တဘၣ်ဒီးသဝီဖိန့ၣ် တလဲၤဘၣ်ပယီၤန့ၣ် တလဲၤဘၣ်ဒုၣ်ဒါန့ၣ် သုခးသုဘျီၣ် သုတဝဲ သုအဲၣ်ဒိးနီၣ်ဒီးကမျၢၢ် အဃိန့ၣ် ဝံသးစူၤမၤဒ်န့ၣ်တဂ့ၤ. ဝံသးစူၤလီၤ မၤဒ်န့ၣ်တဂ့ၤ. သုမ့ၢ်ဒိးလီၤမံၤပူၤ လဲၤဒိးလၢဝ့ၢ်တၢ်အဲၣ်သဝီပူၤန့ၣ် ဒီးပကလဲၤကဒီးဆူညါအသီတခါကဒီးနီၤ. အသီတခါဝံၤန့ၣ်နီၤ, ကတဲသကိးဘၣ်ဒီးသုးခိၣ်တဂၤ လၢသုးရ့ၣ် 11 ဃီ, ဒ်ယစးကွၢ်အီၤ ဒ်ယထံၣ်တၢ်ကစီၣ်လၢဟးထီၣ်ဝဲဒၣ်လၢ KIC တဘ့ၣ်, တဲဝဲဒၣ်လၢထံဆဲးမဲာ်ယွၤ အသုးရ့ၣ် ဒ်မၤတံၤမၤသကိးဒီးသုးက့လွံၢ်သုးရ့ၣ် 11, ဒီးယစးကွၢ်ဂၤနီၤ ယစးကွၢ်ဂၤန့ၣ်မး အလီၤတံၢ်လီၤ တဲဝဲဒၣ်, ထံဆဲးမဲာ်ယွၤ က့ၤမၤတံၤမၤသကိးဒီး သုးက့လွံၢ်သုးရ့ၣ် 11 န့ၣ် မ့ၢ်တၢ်လၢအလီၤတံၢ်လီၤမံလီၤ. ဒီးယဆိကမိၣ်လၢ ဒီးအဝဲတဲတၢ်ဆိကမိၣ်လၢသဝီဖိစ့ၢ်ကီး ကသူၣ်ခုသးခုထွဲဝဲစ့ၢ်ကီးလီၤ. ခီဖျိတၢ်မၤတံၤမၤသကိးတၢ်အဖီခိၣ်နီၤ, ယကတဲဒ်လဲၣ်န့ၣ် ထံဆဲးမဲာ်ယွၤန့ၣ် လၢအပူၤကွံာ်န့ၣ် မ့ၢ်ဝဲဒၣ်သုးက့လွံၢ်လီၤ အသုးကျိၤ, သုးက့လွံၢ်အသုးကျိၤဘၣ်တၢ်ကိးလၢထံဆဲးမဲာ်ယွၤ, ဒီးအဝဲ တမ့ၢ်ဝဲလၢ KTLA ဒုးအိၣ်ထီၣ်ဝဲဘၣ်. ဒီးသုးရ့ၣ် 203 န့ၣ်ကဲန့ၣ် ပကတဲလၢန့ၣ် လၢအပူၤကွံာ်န့ၣ်မ့ၢ်စ့ၢ်ကီး ပကတဲလၢသုးရ့ၣ် 203 အပှၤလၢအဝဲသ့ၣ်ဟးထီၣ်ကွံာ်လၢဒၣ် သုးရ့ၣ် 203 ဒီးအဝဲသ့ၣ်ဒုးအိၣ်ထီၣ်ဝဲဒၣ် နုာ်လီၤက့ၤဆူဒၣ် KTLA လီၤ. ထံဆဲးမဲာ်ယွၤဒ်န့ၣ်လီၤ. အဃိန့ၣ် ဒုးသ့ၣ်ညါသုဘၣ်ထွဲလၢဒၣ် ထံဆဲးမဲာ်ယွၤ ဆၢကတီၢ်ခဲနံၣ်န့ၣ် သုဝဲသ့ၣ်က့ၤမၤတံၤမၤသကိးဒီး သုးက့လွံၢ်သုးရ့ၣ် 11 လီၤ. အဃိန့ၣ် လၢတၢ်ဂ့ၢ်န့ၣ် ယအဲၣ်ဒိးတဲယၤဒ်လီၤနီၤ, ခီဖျိလၢမနုၤလဲၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ် ဘၣ်ကွၢ်ဆၢၣ်မဲာ်တၢ် အကလၢကလၢာ်လီၤ. ခးဒုၣ်ဒါကျိချံတအိၣ်ဘၣ် ဘၣ်လဲၤဃ့ဝဲဒၣ်သုးရ့ၣ် 11, တၢ်အီၣ်တအိၣ်ဘၣ် ဘၣ်လဲၤဃ့အီၣ်ဝဲဒၣ်သုးရ့ၣ် 11, ဒ်သိးအတၢ်ပာ်ဖျါအသိးန့ၣ် ဒ် KIC ပာ်ဖျါ ပှၤကညီအဂၤ 400, တလါန့ၣ်ကန့ၢ်ဘၣ် စ့ 100,000, စ့ 100,000 န့ၣ်ကလဲၤဃုပှ့ၤအီၣ်မနုၤကန့ၢ်လဲၣ်, စ့ယိၤ 100,000 စ့ယိၤ 100,000 န့ၣ် လဲၤဃုပှ့ၤအီၣ်မနုၤကန့ၢ်လဲၣ်. နအဲၣ်ဒိးအံးတၢ်ဆိကမိၣ်ဒီး အဃိန့ၣ် သုဝဲသ့ၣ်လိၣ်ဘၣ်ဝဲဒၣ် uniform တီၣ်ဖျါထီၣ်ဝဲလၢဒၣ်သုးဝဲၤလီၢ်ခိၣ်သ့ၣ်န့ၣ် လၢ KTLA သုးဝဲၤလီၢ်ခိၣ်သ့ၣ်န့ၣ် ယံာ်တဘျုးနံၣ်လံ တန့ၢ်ဘၣ် uniform နီတဘျီဘၣ်တဲဝဲဒၣ်. အဃိန့ၣ် ပှၤသူၣ်ဟးဂီၤ ပှၤသးဟးဂီၤလၢဒၣ်ကျဲဒ်န့ၣ် လၢအဆီၣ်ထွဲ ဆီၣ်ထွဲလၢခဲလီၤ, လၢအဟ့ၣ်ကရၢန့ၣ်ဟ့ၣ်လၢခဲလီၤ, လၢအတဟ့ၣ်ဘၣ်ကရၢတဟ့ၣ်ဘၣ်လီၤ. ဒ်သိးဒီးသုးခိၣ်အဲၣ်ဖိအသုးရ့ၣ်န့ၣ် အသုးရ့ၣ်ခံန့ၣ် လိၣ်ဘၣ်တၢ်ဃ့တၢ် တန့ၢ်ဘၣ်. အဃိန့ၣ် အဝဲန့ၣ်ကဲဒၣ်တယဲၢ်ဘၣ်ဒီး အဝဲဒုး သုးရ့ၣ်န့ၣ်ဒုးန့ၣ် ဖီၣ်လိာ်သးစုဒီး သုးက့လွံၢ်လီၤ. ဘၣ်ဆၣ်န့ၣ်ကဖံဘၣ်ဃိၣ်ဒုးတဘ့ၣ်လီၤဝဲဒံးဘၣ်. မၤတံၤမၤသကိးဒုးမၤတံၤမၤသကိးတၢ်လီၤ. ဘၣ်ဆၣ်န့ၣ်ကဖံဘၣ်ဃိၣ်အဘဲးတစဲးဒုးတဘ့ၣ်လီၤဝဲဒံးဘၣ်. မ့ၢ်ကဘ့ၣ်လီၤဝဲအခါဖဲလဲၣ်ဒုးတဲတဘၣ်ဘၣ်ဒီး အိၣ်ခိးကနၣ်ဒံးနီၤ. မ့မ့ၢ်လၢ KTLA ဒ်န့ၣ် ယဆိကမိၣ်လၢဘ့ၣ်လီၤဝဲလံ. ဒီးတၢ်မတုၤလၢ နက့ၤမၤတံၤမၤသကိးဒီး သုးက့လွံၢ်ဒုး အိၣ်ဝဲဒၣ်န့ၣ်ဘၣ်အဘ့ၣ်လီၤသၢ. အဃိန့ၣ် တုၤလၢ ပကတဲယဲလၢန့ၣ် ထံဆဲးမဲာ်ယွၤ, ပတကိးလၢ KTLA ထံဆဲးမဲာ်ယွၤလၢၤဘၣ်. ပဘၣ်ကိးလၢထံဆဲးမဲာ်ယွၤ, ထံဆဲးမဲာ်ယွၤန့ၣ် အသုးကျိၤဝဲန့ၣ်နီၤ, ဘၣ်တၢ်ကိးအီၤလၢညါပျ့ၤပျ့ၤလံ. အဃိန့ၣ် လၢ ပကတဲလၢသုးက့ခိၣ် တၢ်မုၢ်လၢ်သ့ၣ် သုးက့ခိၣ်ဖုမူဒါယီၣ်သ့ၣ်အစိၤန့ၣ် ထံဆဲးမဲာ်ယွၤန့ၣ်နီၤ, ဘၣ်တၢ်ကိးလၢထံဆဲးမဲာ်ယွၤအသုးကျိၤ, လၢညါတမ့ၢ်သုးရ့ၣ်ဘၣ် သုးကျိၤလီၤ. အဃိန့ၣ်ဒီး ဟဲစးထံၣ်သုးခိၣ်တဂၤနီၤ လၢသုးရ့ၣ် 11 ဝဲန့ၣ် အလီၤတံၢ်လီၤ တဲဝဲဒၣ်. ဒီးပသးဆိကမိၣ်လၢထံဖိကီၢ်ဖိစ့ၢ်ကီး ကသူခုသးခုစ့ၢ်ကီးလီၤ. ဒီးထံဖိကီၢ်ဖိဒုးသးခုဝဲလၢ တၢ်မၤတံၤမၤသကိးတၢ်ဖီခိၣ်ဒုး ထံဖိကီၢ်ဖိဒီးကမ့ၢ်သူၣ်ခုသးခုဝဲဒီး ခီဖျိလၢ ဘၣ်ကွၢ်ဆၢၣ်မဲာ်တၢ် ထံဖိကီၢ်ဖိဘၣ်ပျံၤအဖုးတၢ်. အဃိန့ၣ် မ့မ့ၢ်လၢသုးရ့ၣ်အဂၤဒုန့ၣ် လၢထံဖိကီၢ်ဖိဒီးကမျၢၢ်ကဘၣ်ကွၢ်ဆၢၣ်မဲာ်ဝဲဒီး သုးရ့ၣ် လၢသုးခီတကပၤဒုတအိၣ်ဘၣ်. မ့မ့ၢ်လီၤဆီဆီဒၣ် သုးရ့ၣ် 10, သုးရ့ၣ် 12 ဘၣ်ကွၢ်ဆၢၣ်မဲာ်ဝဲဒၣ် ထံဖိကီၢ်ဖိဒီးကမျၢၢ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပကတဲလၢသုးက့လွံၢ်အပှၤ ဘၣ်ကွၢ်ဆၢၣ်မဲာ်ဒီးသုးက့လွံၢ်အပှၤ ပှၤလၢအမၤတံၤမၤသကိးဒီး ဆၣ်ကဆီသုးတြီၢ် သဝီဖိမ့ၢ်ဂ့ၤ တသဝီဖိမ့ၢ်ဂ့ၤ ပှၤလၢအမၤတံၤမၤသကိးဒီးဆၣ်ကဆီသုးတြီၢ်န့ၣ်ဖီၣ်ခဲလၢာ်လီၤ. လၢယပာ်လီၤတၢ်ကစီၣ်တဘ့ၣ်လံ. အဃိန့ၣ် ဆၣ်ကဆီသုးတြီၢ်သုးခိၣ်အဲၣ်ကွံန့ၣ် တမ့ၢ်လၢကက့ၤယီၢ်လီၤဝဲဒၣ် ပကတဲယဲလဲၣ်န့ၣ် ဝ့ၢ်တၢ်ကမိၣ်သွ့တန့ၢ်ဘၣ်. ခီဖျိလၢအဝဲဒၣ်အတၢ်ကမၣ်လၢအပူၤကွံာ်န့ၣ် ဒိၣ်အဖီခိၣ်အဃိန့ၣ် အတၢ်ကမၣ်ဒိၣ်အဖီခိၣ်န့ၣ် သုးက့လွံၢ် ပျၢ်အတၢ်ကမၣ်တသ့ဘၣ်ဒ်န့ၣ်လီၤ. ယကတဲမးလၢအဖုၣ်ဖိလီၤ ဖဲအဝဲကဲထီၣ်ဝဲဒၣ် ပကတဲလၢမၤတံၤမၤသကိးသုးက့လွံၢ်ဒီး အဝဲကဲထီၣ်တမျၢ်န့ၣ် ဒိသံပှၤတဂၤ ဖဲကနဲဖိန့ၣ် ကနဲဃီန့ၣ်နီၤ အဒိသံဝဲကဒဲဂၤတသံဒံးဘၣ်ဒီး ပှၤဟဲခးဒီးဃ့ၢ်ဝဲ ပာ်တီၢ်လီၤတဲာ်ပှၤတဂၤန့ၣ် ပှၤတဂၤတသံဒံးဘၣ်. အဃိန့ၣ် ယတတဲအဂ့ၢ်အါဘၣ်. ယမ့ၢ်တဲအဂ့ၢ်အါခီန့ၣ် ပှၤကတဲလၢယတဲလီၤမုၢ်လီၤဖးလီၤ. အဃိန့ၣ်ဒီး ပကတဲလၢမ့မ့ၢ်သုးရ့ၣ် 11 သုးရ့ၣ် 10 န့ၣ် ပှၤလၢအမၤတံၤမၤသကိးဒီး ဆၣ်ကဆီသုးတြီၢ်မ့ၢ်သ့ၣ်ညါဖီၣ်ခဲလၢာ်လီၤ. ပှၤလၢအမၤတံၤမၤသကိးဒီးသုးရ့ၣ် ဒ်သိးပတဲဒီးသုးရ့ၣ်ခံ သုးခိၣ်အဲၣ်ဖိသုးရ့ၣ်မ့ၢ်ဂ့ၤ ပကတဲလဲၣ်န့ၣ် သုးရ့ၣ်အဂၤတမံၤ တၢ်ဝံတၢ်စူၤအီၤကဲလီၤ တၢ်ခွဲးလီၤအီၤကဲလီၤ မ့ၢ်ဘၣ်လၢ ဆၣ်ကဆီသုးတြီၢ် သုးခိၣ်အဲၣ်ကွံအပှၤဒ်ဒီး တၢ်ဝံတၢ်စူၤအီၤတကဲဘၣ်. အဃိန့ၣ် ယတတဲထီထီၣ်ဘၣ်တၢ်ဂ့ၢ်နီၤ. ဒီးပကလဲၤကဒါဒီးဆူညါအသီတခါကဒီးနီၤ. ပကတဲယဲလဲၣ်န့ၣ် ဖဲမုၢ်ဂီၤန့ၣ် ယပာ်လီၤဝဲဒၣ်တၢ်ကစီၣ်လၢဘၣ်ထွဲလၢ သုးရ့ၣ် 11 ဒီး ထံဆဲးမဲာ်ယွၤအသုးကျိၤ ပာ်ဖှိၣ်ဒၣ်အသးနီၤ. အဝဲဒၣ်န့ၣ် ပတတဲမ့ၢ်လၢပာ်ဖှိၣ်ဒၣ်အသးလံ. ပတတဲလၢပာ်ဖှိၣ်ဒၣ်အသးဘၣ်. မ့ၢ်တဲသုးရ့ၣ် 11 ထံဆဲးမဲာ်ယွၤန့ၣ် အဝဲန့ၣ် ဘၣ်ထွဲခဲလၢာ်လီၤ. အဝဲအံၤန့ၣ် တဘၣ်ထွဲဒီး KTLA လၢၤဘၣ်. တဘၣ်ထွဲဒီး KTLA လၢၤဘၣ်. ပာ်ဖှိၣ်ဒၣ်ဒီးထံဆဲးမဲာ်ယွၤအသုးကျိၤ လၢဒၣ် ပကတဲလၢန့ၣ် တၢ်ဒုးကဲထီၣ်ဝဲဒၣ်ဖဲဒၣ် တနီသရံၣ် တနီသရံၣ်ကီၢ်ဆၣ် ဖဲဒၣ် 8 သီ, 8 သီန့ၣ် တၢ်ဒုးကဲထီၣ်ဝဲခံဘျီနီၤ. တၢ်ဒုးကဲထီၣ်ဝဲခံဘျီန့ၣ် ပကတဲတၢ်ဒုးကဲဝဲခံဘျီန့ၣ် လၢသုးရ့ၣ် 11 ဂီၢ်န့ၣ် အပှၤ လၢထံကီၢ်ဒီးပှၤကလုာ်အဂီၢ်န့ၣ် ဟ့ၣ်လီၤအသးတဂၤ ပာ်ဃုာ်ဒီးတၢ်စုကဝဲၤ ဒီးဒုၣ်ဒါန့ၣ် ဘၣ်ဒိဃိးဂၤ သံတဂၤ တၢ်ဒုးခံဘျီန့ၣ်ဒီး ဒီးဖဲဒၣ် 9 သီန့ၣ်ဒီး 9 သီန့ၣ် တၢ်ဒုးကဲထီၣ်ကဒီးတဘျီကဒီး တၢ်ဒုးကဲထီၣ်ကဒီးတဘျီ ဒီး ဒုၣ်ဒါန့ၣ်ဃီန့ၣ် အသုးထံဂီၢ်န့ၣ်မး ပကတဲန့ၣ် ခလရ နီၤ 101 ခလရ 101 အတၢ်ဒုးကဲထီၣ်ဖဲဒၣ် 8 သီန့ၣ်နီၤ 9 သီန့ၣ်နီၤ အဃိန့ၣ် တၢ်ဒုးကဲထီၣ်ဝဲန့ၣ်တဘျီ ဒီးပပှၤ မ့ၢ်သုးရ့ၣ် 11 မ့ၢ်ဟ့ၣ်လီၤဝဲအသးသမူလၢထံကီၢ်ဒီးပှၤကလုာ်အဂီၢ်တဂၤ အန့ၣ်တဂၤဒုးတၢ်စုကဝဲၤတပာ်ဘၣ် အဃိန့ၣ်မ့ၢ်တၢ်ဒုးသ့ၣ်ညါသုလီၤ. မ့မ့ၢ်လၢဒုၣ်ဒါအတၢ်ဘၣ်ဒိဖးထဲးခီန့ၣ်နီၤ ဒုၣ်ဒါန့ၣ်သံတဂၤ ဘၣ်ဒိဃိးဂၤ ဒီးက့ၤဆူအသကိးကျါန့ၣ်တတုၤဘၣ်ဃိးဂၤ လီၤမၢ်ကွံာ်ဖဲတၢ်ဘုၣ်စၢၤန့ၣ် မ့ၢ်ဃ့ၢ်ပြူဃ့ၢ်ပြါဖဲလဲၣ်တဲတဘၣ်ဘၣ် က့ၤတတုၤက့ၤဘၣ်. အဃိန့ၣ် ပကတဲလဲၣ် ယဒုးသ့ၣ်ညါလၢက့ၤ သုဘၣ်ထွဲလၢမုၢ်ဂီၤ ယဒုးသ့ၣ်ညါတလီၤတံၢ်လီၤမံဒံးဘၣ်, ဘၣ်ထွဲလၢဒုၣ်ဒါတၢ်ဘၣ်ဒိဘၣ်ထံးန့ၣ် ယတဒိးန့ၢ်ဘၣ်, ပကတဲယဒိးန့ၢ်ဘၣ်စဲၤခံအဃိန့ၣ်မး, ယဒုးသ့ၣ်ညါက့ၤသုလၢတဟါညါအံၤနီၤ, အဃိဒီးဘၣ်ထွဲဒၣ်ဒၣ် ပကတဲလၢမီဖျီၣ်ခိၣ်လၢဝ့ၢ်တၢ်အဲၣ်န့ၣ်မး သုးခိၣ်သူမဲ လဲၤဃ့ဒိးဝဲဒၣ်မ့ၣ်ပိၢ် မီဖျီၣ်ခိၣ်န့ၣ် သဝီဖိလီၤ ဒုၣ်ဒါတအိၣ်ဘၣ်, KTLA တအိၣ်ဘၣ်, အိၣ်ဒၣ်သဝီဖိလီၤ, လဲၤဒိးအီၣ်သဝီဖိလီၤဝဲန့ၣ်, လဲၤဒိးအီၣ်သဝီဖိလီၤ, တမ့ၢ်လဲၤဒိးဒုၣ်ဒါဘၣ်, မ့ၢ်အဲၣ်ဒိးဒုၣ်ဒါလဲၤဒိးလၢဝ့ၢ်တၢ်အဲၣ်အသဝီပူၤန့ၣ်, ပှၤသဝီဖိတအိၣ်ဘၣ်ဝဲန့ၣ်, ဝ့ၢ်တၢ်အဲၣ်သဝီန့ၣ်သဝီဖိ ပှၤသဝီဖိတအိၣ်ဘၣ် ပှၤသုးတစုတၢ်သးဆူၣ်ဒီး မီဖးလဲၢ်မ့ၢ်ဂ့ၤ မီဖျီၣ်ခိၣ်မ့ၢ်ဂ့ၤနီၤ, အဃိန့ၣ် လဲၤဃ့ဒိးဝဲဒၣ်မ့ၣ်ပိၢ် မီသုးခိၣ်သူမဲ လဲၤဃ့ဒိးဝဲဒၣ်မ့ၣ်ပိၢ်ဖဲဒၣ် မီဖျီၣ်ခိၣ် လဲၤဒိးအီၣ်သဝီဖိလီၤ, လဲၤဒိးအီၣ်ကမျၢၢ်လီၤ, တမ့ၢ်ဒိးအဒုၣ်အဒါဘၣ်, တမ့ၢ်အဒုၣ်အဒါတအိၣ်နီတဂၤဘၣ်, အိၣ်ဒၣ်သဝီဖိလီၤ, သဝီဖိဟးထီၣ်ဟးလီၤဖဲန့ၣ် အဃိန့ၣ်မ့ၢ်တၢ်ဒုးသ့ၣ်ညါသုဒီး ဒီးဘၣ်ထွဲလၢဒၣ် တၢ်ထၢသုးထၢသံၣ်လၢဒၣ် သုးက့လွံၢ်ထၢသုးထၢသံၣ်ဝဲဒီး ဟံးထီၣ်ဝဲတၢ်မၤလိဝံၤ ဒီးဆှၢဒီးဝဲဒၣ်ဆူဒၣ် သုးက့ဃုန့ၣ်လီၤ. တနီၤလဲၤအိၣ်န့ၣ်ကဝဲ, တနီၤပာ်တီၢ်လဲၤကဝဲ, လၢအပာ်တီၢ်ကရၢန့ၣ် အိၣ်ဒီးတၢ်ကိၢ်တၢ်ဂီၤလီၤ. လၢအံၤလၢဃီန့ၣ် ဖိမါ တၢ်သူတၢ်စွဲတလၢဘၣ်, တၢ်အီၣ်တၢ်အီတလၢဘၣ်, ကသံၣ်ဖိကသီဖိတလၢဘၣ် အဖီခိၣ် အဃိန့ၣ် ကဲဝဲတၢ်ကီတၢ်ခဲလၢ ဖိမါအဂီၢ်, ပကိးသုးဒီး နကဘၣ်အံးထွဲကွၢ်ထွဲအဖိမါသ့ၣ်, နကဘၣ်လုၢ်အီၣ်လုၢ်အီအဖိမါသ့ၣ်, အဝဲအဝၤတဂၤ ဟဲမၤတၢ်လၢအပှၤလုၢ်အီၣ်အဖိမါ ပာ်တီၢ်လီၤတဲာ်ဝဲယဲန့ၣ် ဘၣ်ဆၢထၢၣ်လီၤလၢအခီၣ်ဒီး အဝဲဘၣ်မၤလၢအဂံၢ်အဘါဒီးဝဲ ဆိကမိၣ်ကွၢ်ကတၢၢ်, ဘၣ်သ့ၣ်တၢ်ဝဲန့ၣ်တဘၣ်ဘၣ်. အဃိန့ၣ်မ့ၢ်ဒၣ် တဟါယဲနီၤ, မ့ၢ်ဒၣ်ယတၢ်ဒုးသ့ၣ်ညါလၢက့ၤ, ဘၣ်ထွဲဒီးသုးက့လွံၢ်ဃီတကပၤ လၢ ကမၤဂ့ၤတဂ့ၤဝဲဒၣ် အတၢ်ဖံးတၢ်မၤ, အဃိန့ၣ်တဟါညါ တၢ်ကစီၣ်လၢယဒုးသ့ၣ်ညါလီၤသု အိၣ်ဒၣ်ထဲလီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိဒီး ဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.